ဂီၤနံၤဟါနၤလၢအဂ့ၤ ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပဆၢဂ့ၤဆၢဝါလိာ်သး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤန့ၣ်ဒီး ပကကွၢ်က့ၤတၢ်ဂီၤမူဖိ clip ဖိတခါလၢ ပဖုဘီဒၣ်ဝဲ ဒီးလၢတၢ်လဲၤဟီၣ်ခိၣ်ပကရ့ၣ်န့ၣ်မ့ၢ်ဂ့ၤ, ဒီးလၢကတိၤသကိးပှၤသးစၢ်မ့ၢ်ဂ့ၤ ပပာ်လီၤဒီဒူၣ်လံ. နာ်သက့န့ၣ်ဒီး တမ့ၢ်ဖဲပကွၢ်အီၤဖဲအံၤဝံၤဘၣ်. ပကကွၢ်ဒီးပကဆိကမိၣ်သကိး, ဒီးပကတဲသကိးအဂ့ၢ်တစဲးဖိ လၢတၢ်ကဲထီၣ်အသးဒ်သ့ဒ်လဲၣ်, အဝဲန့ၣ်န့ၣ် ပကတဲသကိးတစဲးဖိ. အဃိဒီးတချုးလၢပလဲၤဒ်လၢတၢ်တဲသကိးလၢတၢ်ဂ့ၢ်ဝဲအံၤဒံးဘၣ်န့ၣ်န့ၣ်, ပက ဒ်သုသ့ၣ်ညါတ့ၢ်အသိးန့ၣ်လီၤ. ပဆၢဂ့ၤဆၢဝါလိာ်ပသး, ဒီးပကွဲမုာ်သုဝဲကိးနီၢ်ဂၤဒဲး တူၢ်လိာ်မုာ်သုဆူကီၢ်သူလ့ၤ Direction Reconciliation Center အသီကဒီးတဟါအံၤန့ၣ်လီၤ. တၢ်ဂ့ၢ်ခိၣ်တီန့ၣ် ဒ်သိးပပာ်လီၤတ့ၢ်မုၢ်ကလီၤ, ဘၣ်မနုၤလၢကရ့ၣ်န့ၣ် ဆၣ်ဂီၤဆၣ်ဝါဆၣ်သူသ့ၣ်တဖၣ် ဟဲက့ၤပာ်ဖှိၣ်ဒီးလိာ်သးန့ၣ်လဲၣ်. ကွၢ်ထံသမံသမိးက့ၤ တၢ်ကရၢကရိလၢအလီၤဖးဆၣ်ဂီၤဆၣ်ဝါ ဆၣ်သူ, ပှၤသးစၢ်လၢအဆၢထၢၣ်ဒီးမၤတၢ်လၢတၢ်ကစီၣ် media သ့ၣ်တဖၣ်န့ၣ် အဝဲသ့ၣ်ကတိၤတၢ်ဒ်လဲၣ်. ပကကြၢးမၤလိန့ၣ်, အဝဲသ့ၣ်ဟ့ၣ်ဂံၢ်ဘါလိာ်သးဒ်လဲၣ်, ဒ်သိးပှၤသးပှၢ်သ့ၣ်တဖၣ်ဟဲက့ၤကန့ၢ်အဂီၢ်န့ၣ်ဒီး အဝဲသ့ၣ်မၤဝဲဒ်လဲၣ်. အဝဲန့ၣ်ပကြၢးလၢကွၢ်လိန့ၢ်က့ၤ, ပဝဲလၢတဲတၢ်ကစီၣ်ကိးနီၢ်ဂၤဒဲး, ပမၤဂ့ၤလံလၢပတၢ်အဲၣ်ဘၣ်ပပှၤကလုာ်, နာ်က့ဒီးကွၢ်လိန့ၢ်တၢ်လၢအကဲဝဲဒၣ် accomplishment, တၢ်လၢ achievement, တၢ်လၢ အဟဲကဲထီၣ်လၢထီၣ်ပှဲၤထီၣ် လၢတၢ်ကရၢကရိတဖုဒီးတဖုအဘၢၣ်စၢၤန့ၣ် ပှၤမၤဒ်လဲၣ်, ပှၤကတိၤတၢ်ဒ်လဲၣ်, အဝဲန့ၣ်န့ၣ် ပအဲၣ်ဒိးဟ့ၣ်ဂံၢ်ဘါသကိးပဝဲသူၣ်ဘီၣ်သးစၢ်, ပှၤလၢအကတိၤတၢ်ကိးနီၢ်ဂၤဒဲး, အဝဲန့ၣ်ပကတဲသကိး, အဒိန့ၣ်ဒီးကရ့ၣ်န့ၣ် အပှၤသးစၢ်သ့ၣ်တဖၣ် အဆၣ်ဂီၤ, ယါမးဆၣ်ဂီၤမးဆၣ်ဂီၤ, ဆၣ်ဝါမးဆၣ်ဝါ, ဆၣ်လါမးဆၣ်လါ, ဆၣ်သူမးဆၣ်သူ, ဆၣ်ဘီမးဆၣ်ဘီ, ပမ့ၢ်တဲအီၤဒ်န့ၣ်န့ၣ်ဒီး ပမ့ၢ်ဃုထံၣ်လိာ်သး, ပမ့ၢ်တဃုဝဲဒၣ် solution, ပမ့ၢ်ဃု solution ဒီးခီမ့ၢ်ယတၢ်ဘၣ် နတၢ်ဘၣ် ယတၢ်ဘၣ်, ထဲလီၤ solution ဝဲန့ၣ်ဒီး ကလၢအကမၤလၢပှဲၤထီၣ် ပခိၣ်ပနၢ်သ့ၣ်တဖၣ်ကထံၣ်လိာ်သးမ့ၢ်ဂ့ၤ, တၢ်ပာ်ဖှိၣ်မၤသကိးမ့ၢ်ဂ့ၤန့ၣ် ကဲထီၣ်သးတသ့ဘၣ်. အဃိန့ၣ်ဒီးတၢ်လၢပအဲၣ်ဒိးတဲတဟါညါန့ၣ်န့ၣ်, ဘၣ်ဃးဒီး ဘၣ်ဆၣ်ဒီးပှၤလၢအတဲတၢ်ကိးဂၤဒဲး, ပှၤသူၣ်ဘီၣ်သးစၢ်မ့ၢ်ဂ့ၤ သူၣ်ဘီၣ်သးပှၢ်မ့ၢ်ဂ့ၤ, ပဖီတၢၣ်မၤလီၤတံၢ်အီၤရှဲရှဲဖိ, အဝဲန့ၣ်န့ၣ်မ့ၢ်တၢ်လၢအရ့ဒိၣ်, ကရ့ၣ်နံၤသးပှၢ်သ့ၣ်တဖၣ် ဟံးဝဲဒၣ်, ဟံးဝဲဒၣ်ပှၤသူၣ်ဘီၣ်သးစၢ်မ့ၢ်ဂ့ၤ, ပှၤလၢအကတိၤတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်ဟံးဝဲတၢ်ဟ့ၣ်ကူၣ်ဟ့ၣ်ဖး, ဒီးမၤလၢထီၣ်ပှဲၤထီၣ်ဝဲ, ဒီးသးစၢ်သ့ၣ်တဖၣ်ဖံးသကိးမၤသကိးတၢ်လၢတၢ်ဖီလာ် ပာ်ဖျါထီၣ်တၢ်မိၢ်လံမိၢ်ပှၢ်နီၢ်နီၢ် အဝဲန့ၣ်ဒီးဒ်သိးလၢပှၤသးပှၢ်တဖၣ်ဟဲက့ၤဝဲကသ့အဂီၢ်, ပိာ်ဖှိၣ်လိာ်, တၢ်ပျံၤတၢ်ဖုးသုဒီးပှၤသးပှၢ်န့ၣ်ဒီးဒ်သိးပတဲတ့ၢ်သုလီၤ. ပှၤသးပှၢ်လၢညါန့ၣ်ဒီးမၤကြီတၢ်လီၤ. နမၤတလိၤဘၣ် နလီၤမၢ်လၢနပၢၢ်တလိၤ နာ်က့ဒီးပှၤသးစၢ်သ့ၣ်တဖၣ် ခီဖျိလၢဟဲဒ်သိးသိး ဆၣ်ဂီၤအပှၤသးစၢ် ဆၣ်သူအပှၤသးစၢ် ဆၣ်ဘီအပှၤသးစၢ် ပာ်ဖှိၣ်သးလၢတအိၣ်လၢတၢ်သူၣ်ဒူသးဒူတပူၤဃီအပူၤ, တအိၣ်လၢတၢ်ပျံၤတၢ်ဖုးဘၣ်, ဒီးပာ်ဖျါထီၣ်ဝဲဒၣ်တၢ်သူၣ်ဒူသးဒူ လၢတၢ်ကမၤန့ၢ်က့ၤကရ့ၣ်နံၤအကီၢ်စဲၣ်လီၤတံၢ်လီၤဆဲး, ဒီးအဝဲသ့ၣ်တဖၣ်ဂဲၤဆၢထၢၣ်, ဒီးခိၣ်နၢ်သ့ၣ်တဖၣ်ထံၣ်ဝဲဒၣ်, ဒ်လၢခိၣ်နၢ်န့ၣ်ဘၣ်ပီၢ်ယၢ်လီၤက့ၤ ဘၣ်ဆှီလီၤက့ၤသး, အဃိန့ၣ်ဒီး ပအဲၣ်ဒိးလၢပပှၤကညီပပှၤကလုာ်အကျါန့ၣ်ဒီး ပကမၤလိန့ၢ်တၢ်, ပတၢ်ပဲာ်ထံနီၤဖးမ့ၢ် ပပဲာ်ထံနီၤဖးသကိးသ့ကိးဂၤဒဲးလီၤ. ဒ်သိးပတဲတ့ၢ်လီၤ, ပပဲာ်ထံနီၤဖးတၢ်န့ၣ် အကမၣ်အိၣ် အဘၣ်အိၣ်, အမၤသးထီၣ်ပှၤသးအိၣ် အမၤခုပှၤသးအိၣ်, နာ်သက့ဒီးပကကတိၤသကိး ပကဟးဆှဲးသကိးတၢ်ကတိၤလၢအလီၤရၢၢ်လီၤစၢၤမ့ၢ်ဂ့ၤ, တၢ်ကတိၤလၢအအၢအသီမ့ၢ်ဂ့ၤ, ပှၤဂၤမ့ၢ်တဲကတဲဒၣ်ဝဲ သုဝဲလၢသုအဲၣ်ဒိးထံၣ်တၢ်ဃူတၢ်ဖိးနီၢ်နီၢ်, ပှၤလၢအဲၣ်ဒိးထံၣ်တၢ်ဃူတၢ်ဖိးနီၢ်နီၢ်န့ၣ် ယဆိကမိၣ်သးအတဆှိးတၢ်ထုတၢ်ဘၣ်, တၢ်ကတိၤဟဲဘၣ်ဒ်လဲၣ်ဒ်လဲၣ်န့ၣ်က့ဒီး တိၤလီၤတၢ်တဘျီဒီးဆှိးတၢ်တဘျီန့ၣ် တိၤလီၤတဘျီဆှိးတၢ်တဘျီဒီး ယဆိကမိၣ်တမ့ၢ်ဘၣ် ပှၤလၢလီၢ်ကီတၢ်ဃူတၢ်ဖိးဒၣ်ပတီၢ်ထဲန့ၣ်တအိၣ်ဘၣ်. နာ်က့ဒီးပှၤအါဂၤအိၣ်ဒီးအသးဒၣ်ဝဲ, လိၣ်လၢပှၤ follow အီၤသ့ၣ်တဖၣ်, ပကပာ်သူၣ်ပာ်သးကျဲကိးကပၤဒီးကမျၢၢ်သ့ၣ်တဖၣ်, ပ follow တၢ်ဒ်လဲၣ် ပကနာ်တၢ်ကစီၣ်ဒ်လဲၣ်, အဝဲန့ၣ်ဒိးသန့ၤဒီးစ့ၢ်ကီးသး, ဘၣ်မနုၤလဲၣ် ပှၤတဂၤဆှိးတၢ်ကိးမုၢ်နံၤဒဲး နာ်က့ဒီးနလဲၤကွၢ်တၢ်မုၢ်ကိးနံၤဒဲး အဝဲအဂ့ၢ်အဘၣ်ထီၣ်မးမးလီၤ. အဒိန့ၣ်လီၤ. အဃိန့ၣ်ဒီး ဖဲကရ့ၣ်နံၤအတၢ်ဟဲက့ၤပာ်ဖှိၣ်လိာ်သးန့ၣ်န့ၣ်ဒီး တမ့ၢ်ဝဲဒၣ်ထဲပှၤသးပှၢ်တၢ်လူၤတီခိၣ်ရိၣ်မဲ, ခီလၢပှၤသးစၢ်မ့ၢ်ဂ့ၤ, တၢ်ကရၢကရိလၢအိၣ်လၢတၢ်ကရၢကရိဖုဖုအဖီလာ်ပှၤသးစၢ်, တၢ်ကစီၣ်သ့ၣ်တဖၣ်ကျဲးစၢး, ဒီးမၤဃူမၤဖိးဒီးဂဲၤလိာ်ဂဲၤဆှးဒ်သိးလၢ ကအိၣ်က့ၤတမံၤဃီ အဝဲန့ၣ်မ့ၢ်တၢ်ဂံၢ်ဆူၣ်ဘါဆူၣ်လၢပကြၢးကွၢ်လိ, ပဝဲကညီဖိသ့ၣ်တဖၣ် KTLA မ့ၢ်ဂ့ၤ, KNLA မ့ၢ်ဂ့ၤ, KNU မ့ၢ်ဂ့ၤ, မ်ပသုတပာ်လိာ်သး ယၤကရၢမိၢ်ပှၢ်, ယၤ ပှၤဟဲတဖုဒီးကရၢထီၣ်ဆှံ, ယၤ KTLA မၤ KTLA, ယၤ သုတမ့ၢ်ဒ်န့ၣ်တဂ့ၤအဂီၢ်န့ၣ်န့ၣ် တဟါညါအံၤ ပဟဲက့ၤတဲဖုသ့ၣ်နီၣ်ထီၣ်လၢကိလိာ်ပသးတကဲန့ၣ်လီၤ. ယက့ၤသုတၢ်ကတိၤဒိယိယိဖိတခါန့ၣ်လီၤ. အဒိနီၢ်ယၤန့ၣ် ယမ့ၢ်ကိးလီၤသးလၢကီၢ်သူလ့ၤ, အဒိနီၢ် တၢ်ကရၢကရိအိၣ်အါမးလၢ KNU, KNLA, KTLA, K, နာ်က့ဒီး ယမ့ၢ်ပာ်လီၤသးလၢယကဲကီၢ်သူလ့ၤအသုးမုၢ်ဒိၣ်န့ၣ်န့ၣ် လၢအဲၣ်ဒိးမၤဖျါထီၣ်အမိၢ်လံၤမိၢ်ပှၢ်နီၢ်နီၢ်န့ၣ်န့ၣ် ဖဲလဲၣ်ပှၤကကိးဘၣ် ပှၤကိးဘၣ်ကရၢထီၣ်ဆှံ ကရၢလီၤဖး ကရၢမတၤ, ဘၣ်မနုၤလဲၣ် နဲနသ့ၣ်ညါလၢ နၤန့ၣ်ဒီးန့ၣ် ဒိးကဲကီၢ်သူလ့ၤအဃိန့ၣ်ဒီး ထံကီၢ်အံၤအမံၤလၢမ့ၢ်လၢကီၢ်သူလ့ၤအဃိန့ၣ်ဒီး ပှၤကိးနီၢ်ဂၤဒဲး KNLA မ့ၢ်ဂ့ၤ အဝဲကဲကီၢ်သူလ့ၤသုးမုၢ်ဒိၣ်လီၤ. KTLA မ့ၢ် KNDO မ့ၢ် ကဲကီၢ်သူ နမ့ၢ်ကဲကီၢ်သူလ့ၤထံကီၢ်တဘ့ၣ်အသုးလံန့ၣ်ဒီး တၢ်ကတိၤလၢကဟဲဘၣ်နၤ ခီဖျိနမ့ၢ်ပာ်လီၤသးထံကီၢ်တဂၤအသုးန့ၣ်ဒီး အခီဖျိလၢနဘၣ်လီၤတယူၤလီၤတပျၢ်, နကဘၣ်ဝံထီၣ်နါထီၣ်တုၤလၢအဝဲ ပှၤဟဲခဲသူခဲဂီၤနၤဒီး နကဘၣ်အ့ၣ်လိာ်ဝၤလိာ်နသးန့ၣ်ဒီး အပတီၢ်တုၤလၢန့ၣ်ဒီး အခီဖျိန့ၣ်ဒီး အဝဲန့ၣ်န့ၣ် တၢ်လဲၤကမူၤလဲၤကမၣ်အိၣ်, တၢ်ဆိကမိၣ်န့ၣ် အပတီၢ်ဖုၣ်, တၢ်ကူၣ်ဘၣ်ကူၣ်သ့န့ၣ် အပတီၢ်ဖုၣ်, တၢ်ပာ်သူၣ်ပာ်သးအပတီၢ်ဖုၣ်, ဘၣ်မနုၤလဲၣ် ပကိးလၢကီၢ်သူလ့ၤအသုးမုၢ်ဒိၣ်လံမ့ၢ်န့ၣ်ဒီး ပှၤကဲတဲပှၤမိၢ်မိၢ်လီၤ. ပှၤကိးလၢ KTLA NCA အမတၤ နာ်က့ဒီးတၢ်န့ၣ်ဒီး နဘၣ်သ့ၣ်ညါလၢ နကဲဝဲဒၣ် ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤထံဖိကီၢ်ဖိ ပှၤမ့ၢ်ဟဲတဲနာ်က့ဒ်လဲၣ်ဒ်လဲၣ်န့ၣ်ဒီး နသ့ၣ်ညါနမူဒါလီၤတံၢ်လီၤဆဲးလီၤ. လၢနကဘၣ်တဲဆါပှၤဂၤ လၢနကဘၣ်တဲဝဲန့ၣ်တဘၣ် လၢန့ၣ်ကမၣ်လၢန့ၣ် ခီဖျိလၢ ပှၤတဲတၢ်ဒ်အိၣ်ကစီဒီကဘၣ်အိၣ်ဒီးဝဲအိၣ်လီၤတံၢ်လီၤ. နာ်က့ဒီး ပဝဲလၢအကဲခိၣ်နၢ်လၢအကိးလီၤသးပာ်လီၤသးကျဲမုဆူ အီၣ်ယၤကီၢ်သူလ့ၤထံဖိကီၢ်ဖိလီၤန့ၣ်ဒီး အခီဖျိတၢ်ကတိၤလၢပှၤတဲဝဲမ့ၢ်ဂ့ၤ လၢပကဘၣ်က့ၤခီၣ်ဆၢက့ၤအီၤဒူဒူကိးဃိ မ့ၢ်ဘူးဟဲက့ၤလီၤ မ့ၢ်ဘူး ခီဖျိဒီးတၢ်သ့ၣ်တဖၣ်န့ၣ်ဒီး ပအဲၣ်ဒိးတဲန့ၣ်ဒီး တမ့ၢ်လၢပကဃုန့ၢ်တၢ်အဆၢလီၤတံၢ်လီၤဆဲးဘၣ်. တၢ်အဆၢလီၤတံၢ်ဒီး နမ့ၢ်ကဲကီၢ်သူလ့ၤနီၤ အီၣ်ကီၢ်သူလ့ၤသုးတဂၤန့ၣ် အမူဒါတၢ်မနုၤလဲၣ်. တၢ် KNLA ဒီးကဲကီၢ်သူလ့ၤသုးလီၤ. KTLA ကဲကီၢ်သူလ့ၤသုးလီၤ. KNDO ကဲကီၢ်သူလ့ၤသုးလီၤ. ဒီးနမ့ၢ်သ့ၣ်ညါလီၤ နကဲကီၢ်သူလ့ၤအသုးန့ၣ်ဒီး ပှၤမ့ၢ်ဟဲတဲလီၤ KTLA တကျၢၤဘၣ်ဒီး နကလဲၤပှ့ၤဒီး ပှၤမ့ၢ်တဲ KNLA ဒီးကဲဝဲဒၣ် NCA ဒီး နကပှ့ၤဒီးတၢ် ပှၤမ့ၢ်တဲ KNDO ဒုးဒၣ်ဒီးကဲ မၤသကိးဒီးပယီၤ နကပှ့ၤဒီး အခီပညီန့ၣ်ဒီး တၢ်ဝဲန့ၣ်ကြၢးလၢကဲထီၣ်တသ့ဝဲဒၣ်လၢပှၤလၢအဖီၣ်တၢ်စုကဝဲၤသ့ၣ်တဖၣ်အပူၤဘၣ်. ကဲထီၣ်သးတသ့ဘၣ် တၢ်နီၢ်နီၢ်နီၢ်ကီၢ်န့ၣ်. အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ်ဒီး ပကဘၣ်မၤဂ့ၤထီၣ်ဝဲဒၣ် ပတၢ်သ့ၣ်ညါနၢ်ပၢၢ် ပတၢ်ပာ်သူၣ်ပာ်သး ပမံၤလၢပအဲၣ်ဒိးသူအီၤ ပအဲၣ်ဒိးကိးလီၤသးလၢကီၢ်သူလ့ၤအသုး ဒီးပှၤမ့ၢ်ဟဲတဲကလီၤပှၤကဒံကဒါ KTLA ကဒံကဒါ ပကပှ့ၤဒီးတၢ် ဒီးပကတဲဆၢဂ့ၤတၢ် ဒီးအၢသီသီ ပဟဲကိးဝဲလၢကရၢထီၣ်ဆှံ ဒီးပကဘၣ်ခီၣ်ဆၢဂ့ၤအၢသီသီအဘျုးဒိၣ် ပကိးလီၤသးလၢ KNLA ဒီးပကီၢ်သူလ့ၤအသုးက့ၤ ဒီးပဟဲတဲလီၤ KNLA မၤသကိးဒီး BGF မၤသကိးဒီးမတၤ ဒီးပကဟဲပှ့ၤဒီးတၢ် ဒီးပကခီၣ်ဆၢဒီးပကမၤလီၤလးဖၢတၢ်န့ၣ်ဒီး အဝဲန့ၣ်ဒုး ခီမ့ၢ်ဒီးလၢပပတီၢ်လၢပကဖီၣ်ကျိမ့ၢ်ဂ့ၤ, ပပတီၢ်လၢပကကဲဝဲဒၣ်ထံဖိကီၢ်ဖိတဂၤမ့ၢ်ဂ့ၤ, ပတ qualify ဘၣ်, ပ quality န့ၣ်တထီၣ်ဘးဝဲဒၣ်လၢပကကဲဝဲဒၣ်ထံဖိကီၢ်ဖိဘၣ်. အဃိန့ၣ်ဒီး ပအဲၣ်ဒိးတဲသကိးဒီးဟ့ၣ်ဂံၢ်ဘါသကိးန့ၣ်ဒီး မ့ၢ်တၢ်ခဲလၢာ်ခဲဆ့လၢ နကလဲၤမ့ၢ်လၢပှၤပတုာ်လၢတဲတၢ်ကျါန့ၣ်မ့ၢ် ပှၤတဲတၢ်န့ၣ်အါဂၤမ့ၢ် နာ်က့ဒီးပှၤတဂၤလၢအကဆၢထၢၣ်တဂၤန့ၣ်န့ၣ် ပှၤတဖုလၢအကဆၢထၢၣ်မ့ၢ်ဂ့ၤ, ပှၤတကရၢတကရူၢ်လၢအကဆၢထၢၣ်န့ၣ် အဝဲသ့ၣ်ကဘၣ်သ့ၣ်ညါမူဒါလၢပှဲၤ လၢကဂဲၤဆၢထၢၣ်န့ၣ်ဒီး အကမၤတၢ်မနုၤလဲၣ်. အခီပညီနကဂဲၤဆၢထၢၣ်လၢပှၤကလုာ်အဂီၢ် ဘၣ်ဆၣ်ဒီးဖဲတၢ်ဟဲခဲဆူခဲကဲနၤဝဲဒီး နကဃးအီၤနခိၣ်ဒီး နကတဲလိာ်က့ၤနသးဒီး ပှၤလၢခဲသူခဲဂီၤနၤဝဲဒီး နကသူတၢ်ဆၢကတီၢ်လၢာ်ကီးဖဲန့ၣ်ဒီး အဝဲန့ၣ်န့ၣ် တမ့ၢ်တၢ်လၢ ယဆိကမိၣ်သးပှၤကညီဖိဆၢထၢၣ်ဝဲဘၣ်, တမ့ၢ်ပှၤကတၢ်လၢ ပပှၤကညီဖိမုၢ်လၢ်ဝဲဘၣ်. အဃိဒ်လဲၣ်ဒ်လဲၣ်ဂ့ၤန့ၣ် တဟါညါအံၤ တၢ်လၢယအဲၣ်ဒိးတဲဟီန့ၣ်န့ၣ် ယနာ်သပှၢ်ကတၢၢ်လၢပှၤသးစၢ်မ့ၢ်ပှၤအရ့ဒိၣ်တဖုလၢကကၢဖှိၣ်ဝးဖှိၣ်က့ၤတၢ်န့ၣ်လီၤ. အဃိန့ၣ်ဒီး တၢ်ဆၢကတီၢ် ဒ်ကိးဒံးဝဲတစဲးဖိဒံး လၢပကဘၣ်ဖံးလိာ်မၤလိာ် ပကဘၣ်ဂဲၤလိာ် ပကဘၣ်ဖံးလိမၤလိ လၢပကထံၣ်လိာ်သး တၢ်ကရၢကရိတဖုအပှၤသးစၢ် တၢ်လၢပကသူၣ်ထီၣ်ကီၢ်သူလ့ၤန့ၣ်ဒီး ပှၤကိးဖုဒီးအရ့ဒိၣ်န့ၣ်လီၤ. KTLA အရ့ဒိၣ်, KNDO အရ့ဒိၣ်, KNU အရ့ဒိၣ်, KNLA အရ့ဒိၣ်, BGF အရ့ဒိၣ်, DKBA အရ့ဒိၣ်, PC အရ့ဒိၣ်, ပှၤကိးဖုဒီးအရ့ဒိၣ် လၢကဘၣ်သူၣ်ထီၣ်ကီၢ်သူလ့ၤ နာ်က့ဒီးခဲခဲဒီးပှၤကိးဖုဒဲးန့ၣ် အအိၣ်လၢတၢ်သိၣ်တၢ်သီအပူၤတသ့ဒံးဘၣ်, တ တၢ်ဘျၢတမံၤဃီအပူၤတသ့ဘၣ်စံးဒ်န့ၣ်ဒီး ပထံကီၢ်ပကီၢ် ပဒ်သိးပတဲတ့ၢ်တလီၢ် ပ constitution မးတအိၣ်နီတမံၤဒံးဘၣ်. အဃိဒီးထံကီၢ်တၢ်ပာ်လီၤဒိၣ်စိလၢကဟံးတၢ်သိၣ်တၢ်သီတအိၣ်နီတမံၤဘၣ်. အဃိဒီးတၢ်သ့ၣ်တဖၣ်အံၤခဲကအိၣ်ဒၣ်ဝဲ တဂၤလၢအလီၢ်တဂၤလၢအကျဲလီၤ. နာ်က့န့ၣ်ဒီး ပဘၣ်သ့ၣ်ညါသး နမ့ၢ်ကိးလီၤသးလၢ နကအဲၣ်နပှၤကညီန့ၣ်ဒီး တၢ်ခဲၣ်သူခဲၣ်ဂီၤသ့ၣ်တဖၣ်န့ၣ်ဒီး ဟဲထီၣ်ဒီး နကဘၣ်အ့ၣ်လိာ်သးဒီးပှၤကညီန့ၣ်ဒီး ပတမ့ၢ်ပှၤလၢအဆှါဘၣ်န့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ်ဒီး ပကပာ်လီၤ ဒီးတၢ်ဂီၤမူဖိတစဲးဖိ အဝဲဒၣ်လၢပဖုဘီ လဲၤဟးလၢကရ့ၣ်နံၤကီၢ် ဒီး ခဲခဲအံၤဒီး ခီဖျိလၢပှၤသးစၢ်တဖၣ်အတၢ်မၤအဃိန့ၣ် ပှၤသးပှၢ်သ့ၣ်တဖၣ် မူလိာ်ဝးလိာ်အသး ဆၢထၢၣ်အီၣ်ဂ့ၤမ့ၤ ဖီၣ်လိာ်သး တိၢ်သကိးတၢ် အဝဲန့ၣ်ခီဖျိလၢပှၤသးစၢ်ပာ်ဟုၣ်ဂီၢ်ဟုၣ်အဃိန့ၣ်န့ၣ် ယအဲၣ်ဒိးတဲယါန့ၣ် အဃိဒီးပဝဲပှၤသးစၢ်မ့ၢ်ဂ့ၤ သးပှၢ်မ့ၢ်ဂ့ၤ ပကပာ်သူၣ်ပာ်သးသကိးထီထီ. ယထံၣ်ပှၤသးပှၢ်တဘျုးဂၤလၢက့ၤလီၤဖဲန့ၣ် ဒီးသူၣ်ဆူၣ်သးဆူၣ်အဲၣ်ဒိးက့ၤလီၤမၤတၢ်, ဒီးဖဲလၢက့ၤလီၤလၢကီၢ်ပူၤဝံၤဒီး အဝဲဘၣ်သဂၢၢ်ဒီးတၢ်တဲဆူးတဲဆါတစဲးတမှဲၤဘျီန့ၣ်ဒီး အဝဲတဲခးဒီးဆၢထၢၣ်ဘျီန့ၣ်ဒီး အလဲၤဂ့ၤလၢဒ်သိးခီမ့ၢ်ဒီးတမံၤဃီလီၤ. အတပာ်ဒိၣ်လၢတၢ်လၢကဘၣ်မၤဝဲတခါန့ၣ်ဘၣ်. အပာ်ဒိၣ်လၢတၢ်တခါလၢပှၤဟဲတဲဆါဟဲဆူး ဟံးန့ၢ်က့ၤတၢ်ဂ့ၢ်တၢ်ဝီဝဲန့ၣ်ဒီး သူလၢာ်က့ၤတၢ်ဆၢကတီၢ်. အဃိန့ၣ်ဒီး တနံၤညါအံၤယအဲၣ်ဒိးဟ့ၣ်ဂံၢ်ဘါက့ၤပဝဲကိးနီၢ်ဂၤဒဲး, တမ့ၢ်လၢပှၤကိးဂၤဒဲးလၢပှဲၤဘၣ်, ဒီးတၢ်လၢယတဲသ့ၣ်တဖၣ်အံၤ တမ့ၢ်လၢအဘၣ်ခဲလၢာ်ဘၣ်လၢပှၤဂၤအဂီၢ်ဘၣ်. ဘၣ်သ့ၣ်သ့ၣ်ကဘၣ်ဝဲတနီၤ, ဒီးဘၣ်သ့ၣ်သ့ၣ်ကကမၣ်ဝဲတနီၤ, ဒ်လီၤဂ့ၤဒ်လဲၣ်တၢ်လၢအဘၣ်သ့ၣ်တဖၣ်န့ၣ်ဒီး ပကဟံးန့ၢ်သကိး တၢ်လၢတဘၣ်လၢပကတၢၢ်ကွံာ် အဝဲန့ၣ်တၢ်လၢယအဲၣ်ဒိးတဲန့ၣ်လီၤ. အဃိဒီးပကကွၢ်သကိးတၢ်ဂီၤမူဖုၣ်ဖုၣ်ကိာ်ဖိ လၢပဖုဘီဒၣ်ဝဲ ဒီးပှၤပျးလီၤဒီဒူၣ်လံ. အဃိဒီးပှၤဆှၢန့ၢ်ယၤတစဲးဖိအံၤဒီး ယကပျးလီၤစ့ၢ်ကီးလၢတၢ်ကတၢၢ်ဝဲတစဲးဖိ. အဃိဒီး ပဆၢဂ့ၤဆၢဝါဘၣ်က့ၤ ပှၤလၢဟဲကွၢ်တၢ်ကိးနီၢ်ဂၤဒဲး ဟ့ၣ်ဂံၢ်ဘါတၢ်ကိးနီၢ်ဂၤဒဲး လၢယ channel သုဟဲ subscribe ဘၣ် ဟဲ comment ဘၣ်. ယၤန့ၣ်ထီဘိယအိးထီၣ်ဝဲဒၣ် comment လီၤ. ယတဟဲ comment ဟီ လၢယကဘၣ် ခီမ့ၢ်ပှၤတဂၤဟဲ comment ယၤန့ၣ်ဒီး လၢယကဘၣ်က့ၤခီဆၢန့ၣ်ဒီး တမ့ၢ်ယမူယဒါခဲလၢာ်ဘၣ်. တၢ်လၢပကွၢ်လၢကြၢးဒီးပကွၢ်လိန့ၣ် မ့ၢ်တဂ့ၤဘၣ်ဒီး ပကပာ်အီၤဖဲန့ၣ်ကဆိကမိၣ်တစိၢ်ဖိ လၢပကဘၣ်ဒုးဒွဲၣ်စ့ၢ် ပကဘၣ်ဆၢတဲာ်ဝဲဒၣ်အ comment န့ၣ်ဒီး အဝဲန့ၣ်တမ့ၢ်လၢပမူပဒါခဲလၢာ်ဘၣ် တၢ်လၢပအဲၣ်ဒိးတဲန့ၣ်နီၤ. အဃိဒီး ပပာ်လုၢ်ပာ်ပှ့ၤကိးနီၢ်ဂၤဒဲး ပှၤလၢ comment တၢ်. အဃိဒီးပဆၢဂ့ၤဆၢဝါဘၣ်က့ၤ သုဝဲကိးနီၢ်ဂၤဒဲး ပကအိၣ်ဃူအိၣ်ဖိးသကိးန့ၣ်ဒီး ကဘၣ်မ့ၢ်ဝဲဒၣ်တၢ်သိၣ်တၢ်သီဒိၣ်စိလီၤန့ၣ်ဒီး ယအဲၣ်ဒိးတဲက့ၤလၢခံန့ၣ်န့ၣ်, ဒီးလၢခံကတၢၢ် ဆၢထံၣ်ဒီး ဆၢရ့လိာ်ဘၣ်ပသး ဆၢသူၣ်ဖှံသးညီ ဃုာ်ဒီးသုဝဲကိးနီၢ်ဂၤဒဲးလၢ ကီၢ်သူလ့ၤတၢ်သဘျ့အမုၢ်နံၤဖဲန့ၣ်န့ၣ်လီၤန့ၣ် မ့ၢ်ယတၢ်ဆၢမုၢ်လၢ်ဒီးဆၢဂ့ၤဆၢဝါလၢဟါလီၤကတီၢ်နၣ်ရံၣ်ဝဲန့ၣ်လီၤ. တၢ်ဘျုး.